ဒီပုၢ်ဝဲၢ်မိၢ်ပၢ်ခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ, ကိးဆၢကတီၢ်ဒဲးနီၤ တဘျီလၢ်လၢ်ဖဲလၢ သုနုာ်လီၤကွၢ်ဝဲဒၣ်နီၤ ကီၢ်ဟံၣ်ဖိဃီဖိအတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်နီၤ သးအိၣ်စံးဘျုးဘၣ်က့ၤ ဒီပုၢ်ဝဲၢ်မိၢ်ပၢ်တဂၤဒီးကိးဒံနီၢ်ဂၤဒဲးနီၤ, လၢသုကွၢ်မ့ၢ်ဂ့ၤ, သု share မ့ၢ်ဂ့ၤနီၤ, လၢသု like မ့ၢ်ဂ့ၤနီၤ, ဒီးလၢသု ဒုးဘျးဆှၢသုသး တဂၤဒီးကိးဒံနီၢ်ဂၤဒဲးအဃိန့ၣ် စံးဘျုးဘၣ်သုဒိၣ်ဒိၣ်နီၤ, သုကပှဲၤဒီးတၢ်ဆိၣ်ဂ့ၤတၢ်ဂံၢ်တၢ်ဘါနီၤ, ဒီးအဲၣ်ဒိးတဲစ့ၢ်ကီးနီၤ ဒီပုၢ်ဝဲၢ်လၢတဒုးဘျးဆှၢသးသ့ၣ်တဖၣ်နီၤ, ဃ့ကညးဘၣ်သုလၢသုကဒုးဘျးဆှၢသုသးနီၤ, ဒ်သိးဒီးသုကနၢ်ဟူဘၣ်စ့ၢ်ကီးနီၤ အဝဲအံၤ ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်နီၤ လၢပပာ်ဖျါန့ၢ်သု ဘၣ်ဃးဒီးကီၢ်ခဲနၢ်ပူၤတၢ်သုးလီၢ်သုးကျဲမ့ၢ်ဂ့ၤနီၤ, ဒီးထံဂုၤကီၢ်ဂၤတၢ်ကစီၣ်သ့ၣ်တဖၣ်မ့ၢ်ဂ့ၤနီၤ, အဃိန့ၣ်ဒီး ဒ်သိးသုကသ့ၣ်ညါထွဲနီၤ, ဒ်သိးတဘျီလၢ်လၢ်ဖဲလၢယပာ်လီၤန့ၣ်နီၤ ကတုၤအိၣ်သုနီၤ, အဝဲအံၤမ့ၢ်တၢ်ဃ့ကညးဘၣ်သု လၢသုကဒုးဘျးဆှၢသုသးန့ၣ်လီၤနီၤ. ဒီးတကတီၢ်အံၤန့ၣ်နီၤ အဲၣ်ဒိးတဲဘၣ်သုကဒီးတၢ်ကစီၣ်သီတခါနီၤ, အဝဲဘၣ်ဃးဒီးလၢ ဟီၣ်ခိၣ်ဒီဖျၢၣ်တၢ်ကစီၣ်နီၤ, အဝဲဟံးန့ၢ်လၢ ကဲဝဲဒၣ် World News နီၤ, အဝဲဘၣ်ဃးဒီးလၢ ကဲဘၣ်ဃးဒီးလၢ World Breaking News နီၤ, အဝဲတၢ်ကစီၣ်ခိၣ်တီန့ၣ်တဲဝဲဒၣ်နီၤ, ပှၤကၠိဖိနီၤ, အဝဲဘၣ်ဃးဒီးလၢကီၢ် Nigeria ပူၤနီၤ, ကၠိဖိအဂၤ 70 ဒီးကၠိသရၣ်လွံၢ်ဂၤန့ၣ်နီၤ, အဝဲဘၣ်တၢ်ဃ့စိာ်ခူသူၣ်က့ၤအီၤ, ဒီးပှၤဘၣ်သံဝဲဒၣ်ခံဂၤန့ၣ်လီၤနီၤ. အဝဲတၢ်ကဲထီၣ်သးဒ်လဲၣ်ဒ်လဲၣ်န့ၣ်နီၤ ပကတဲပၠးသုနီၤ, အဝဲဘၣ်ဃးဒီးလၢ ကီၢ် Nigeria ပူၤနီၤ, အဝဲဘၣ်ဃးဒီးလၢ တၢ်ဃ့စိာ်ခူသူၣ် တၢ်ဃ့စိာ်ဆူၣ်ပှၤကညီနီၤ ဒ်သိး ဒီးတၢ်သ့ၣ်တဖၣ်ကဲထီၣ်သးဒ်လဲၣ်ဒ်လဲၣ် ပကတဲပၠးသုနီၤ, ဘၣ်ဃးဒီးလၢ တၢ်ကစီၣ်တခါအံၤန့ၣ်လီၤနီၤ. ဒီးတဲဝဲဒၣ်နီၤ ဘၣ်ဃးဒီးနီၤ အဝဲဒၣ်နီၤ ပှၤလၢပှၤမၤစၢၤတၢ်တဖုန့ၣ်နီၤ အဝဲသ့ၣ်န့ၣ်ဒီး ဃုထံၣ်န့ၢ်က့ၤဝဲဒၣ်နီၤ ပှၤကၠိဖိန့ၣ် အါန့ၢ်ဒံးအဂၤ 70 ဒီးကၠိသရၣ်လွံၢ်ဂၤန့ၣ်နီၤ, အဝဲအံၤနီၤ ဘၣ်မနုၤလဲၣ်လၢအဝဲဘၣ်တၢ်ဃ့စိာ်ဆူၣ်အီၤလၢနီၤ အကဲဒၣ်ပှၤတဖုပှၤတကရၢနီၤ လၢအဝဲသ့ၣ်အိၣ်ဒီးကျိ ဒီးအမ့ၢ်ပှၤသ့ၣ်တဖၣ်လၢအဝဲသ့ၣ်န့ၣ်ဒီး မ့ၢ်ပှၤလၢအဲၣ်တၢ်ဒုးတၢ်ယၤ အဲၣ်တၢ်စုဆူၣ်ခီၣ်တကးနီၤ, အဝဲအံၤန့ၣ်ဒီးဘၣ်ဃးဒီးလၢ တၢ်ဃ့စိာ်ခူသူၣ်ပှၤကညီ တၢ်ဃ့စိာ်ဆူၣ်ပှၤကညီန့ၣ်နီၤ အဝဲကဲထီၣ်ဝဲဒၣ်လၢ ကီၢ် Nigeria ပူၤန့ၣ် ဒီဘ့ၣ်နီၤ အဝဲကဲထီၣ်ဝဲဒၣ်မးမးခဲအံၤခဲအံၤန့ၣ်လီၤ. ဒီးအဝဲ ဒီးအဂၤတခါန့ၣ်နီၤ တဲဝဲဒၣ်နီၤ ပှၤကညီတဖုနီၤ လၢမ့ၢ်ဝဲဒၣ် ပှၤပၢတၢ်တဖုနီၤ အဝဲသ့ၣ်န့ၣ်ဒီးပာ်ဖျါထီၣ်ဝဲဒၣ်လၢနီၤ ပှၤတဖု ပှၤကညီတဖုလၢအဝဲသ့ၣ်အိၣ်ဒီးကျိနီၤ လၢမ့ၢ်ဝဲဒၣ်ပှၤလၢအဲၣ်တၢ်စုဆူၣ်ခီၣ်တကး အဲၣ်တၢ်ဒုးတၢ်ယၤတဖုန့ၣ်နီၤ အဝဲသ့ၣ်န့ၣ်ဒီးပှၤနီၣ်ဂံၢ်န့ၣ် ကအိၣ်ဝဲဒၣ်လၢ 100 ဃၣ်ဃၣ်နီၤ အဝဲသ့ၣ်န့ၣ် နုာ်လီၤ မၤတပျံၤတပျီၤတၢ်လၢ အဝဲဒၣ်နီၤ ကီၢ်ပဒိၣ် college ကၠိဖျၢၣ်လၢအိၣ်ဝဲဒၣ်လၢ Kebbi State နီၤ, အိၣ်ဝဲဒၣ် Kebbi State နီၤ ခီဖျိလၢတၢ်ဒုးတၢ်ယၤတၢ်မၤတပျံၤတပျီၤနီၤ, ဒီးအိၣ်ထီၣ်အဃိန့ၣ်နီၤ အဝဲန့ၣ်ဒီးပှၤသံဝဲဒၣ်ခံဂၤနီၤ လၢမ့ၢ်ဝဲဒၣ်နီၤ ပလံးပၢၤကီၢ်တဂၤဒီး ပှၤကၠိဖိတဂၤန့ၣ်လီၤ. ဒီးပှၤဘၣ်မူဘၣ်ဒါတဲစ့ၢ်ကီးဒၣ်နီၤ ပှၤတဖုလၢအဝဲသ့ၣ်အိၣ်ဒီးကျိန့ၣ်နီၤ အဝဲသ့ၣ်နီၤ မ့ၢ်ပှၤသ့ၣ်တဖၣ်လၢနီၤ အဝဲသ့ၣ်န့ၣ်ဒီး အတၢ်ဖံးတၢ်မၤန့ၣ်ဒီး မ့ၢ်ဒၣ်လီၤလၢအဝဲသ့ၣ်န့ၣ်ဒီး ဟးဟံးဆူၣ်န့ၢ်ပှၤကညီနီၤ ဂုာ်န့ၢ်ဆူၣ်ပှၤကညီလီၤန့ၣ် အဝဲသ့ၣ်န့ၣ်ဒီး မၢဝဲဒၣ်နီၤ ပှၤလၢ ပှၤဘၣ်တၢ်ဂုာ်ဆူၣ်အီၤသ့ၣ်တဖၣ်န့ၣ် အဝဲ အိၣ်ပှၤကညီလၢအိၣ်လၢအဝဲသ့ၣ်စုပူၤသ့ၣ်တဖၣ်န့ၣ်နီၤ ပှၤကဘၣ်လဲၤရ့ထီၣ်က့ၤအီၤ ပှၤကဘၣ်လဲၤထုးထီၣ်က့ၤအီၤလၢကျိၣ်လၢစ့နီၤ အဝဲသ့ၣ်တဖၣ်န့ၣ် မၤဝဲဒၣ်ယဲန့ၣ်န့ၣ်လီၤ. ဒီးအဝဲအံၤန့ၣ်နီၤ တၢ်ကဲထီၣ်သးတခါန့ၣ်နီၤ မ့ၢ်ဝဲဒၣ်တၢ်ကဲထီၣ်သးလၢ တၢ်ဂုာ်ဟံးဆူၣ်န့ၢ်ပှၤကညီအါအါဂီၢ်ဂီၢ်နီၤ အဝဲအံၤမ့ၢ်ဒၣ်တၢ်ကဲထီၣ်သး သၢဘျီတဘျီလၢအပူၤကွံာ်ဝဲဒၣ် တၢ်ကဲထီၣ်သးနီၤ အဝဲတၢ်ကဲထီၣ်သးအါအါဂီၢ်ဂီၢ်န့ၣ်ဒီး လၢအပူၤကွံာ်ဝဲဒၣ်သၢနွံအတီၢ်ပူၤန့ၣ်လီၤ. အဘၣ်မနုၤလဲၣ်ဒီး ဘၣ်ဃးဒီးလၢကီၢ် Nigeria ပူၤန့ၣ်နီၤ အဘၣ်ဃးဒီးလၢ တၢ်ဂုာ်စိာ်ဆူၣ်န့ၢ်ပှၤကညီနီၤ အဝဲတၢ်န့ၣ်ဒီးကဲထီၣ်သး မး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 လီၤနီၤ. တလါတဘျီဧါနီၤ ခံနွံသၢနွံတဘျီဧါနီၤ အဝဲကဲထီၣ်သးမးမးလီၤ. ဘၣ်မနုၤလဲၣ် ပှၤသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးအဖုကရၢနီၤ ပှၤသ့ၣ်တဖၣ်န့ၣ် ဆိကမိၣ်ကမ့ၢ်ပှၤသ့ၣ်တဖၣ်လၢ အကၢၣ်ဖံးကၢၣ်မၤနီၤ လၢကဘၣ်မၤဝဲဒၣ်လၢ လၢဂံၢ်လၢဘါနီၤ လၢကပၢၤကဝါနီၤ အဝဲသ့ၣ်အီၤတမၤယဲဘၣ်. အဝဲသ့ၣ်န့ၣ်ဒီးမၤတၢ်လၢ ဘၣ်ဟးနုာ်လီၤ ဂုာ်ဟံးဆူၣ်န့ၢ်ပှၤကညီ ဘျီဒုဒီး ဃ့က့ၤပှၤကညီကျိၣ်စ့နီၤ. အဝဲအီၤဒုဒီးမ့ၢ်အဝဲသ့ၣ် အတၢ်ဖံးတၢ်မၤနီၤ အဝဲအံၤဘၣ်ဃးဒီးလၢတၢ်ကစီၣ်ပာ်ဖျါတၢ်န့ၣ်လီၤနီၤ. ဒီးတဲစ့ၢ်ကီးဝဲဒၣ်နီၤ ကၠိသရၣ်တဂၤလၢနီၤ အဝဲအသိၣ်လိတၢ်လၢဖဲကၠိပူၤန့ၣ်နီၤ တဲဝဲဒၣ်နီၤ ပှၤကညီလၢနီၤ တၢ်ဃ့ၢ်စိာ်ခူသူၣ်အီၤသ့ၣ်တဖၣ်န့ၣ်နီၤ အါဒၣ်တက့ၢ်န့ၣ် မ့ၢ်ဒၣ်ပိာ်မုၣ်လီၤနီၤ. ပသ့ၣ်ညါလီၤနီၤ အဝဲအံၤ ဘၣ်ဃးဘၣ်မနုၤလဲၣ် ပှၤသ့ၣ်တဖၣ်န့ၣ် ခီဖျိလၢအဝဲမ့ၢ်ဒၣ် college နီၤ college ကၠိဖိ ဖဲစိမိၤကၠိဖိအဃိန့ၣ်နီၤ အပှၤသ့ၣ်တဖၣ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢ teenager နီၤ အဃိန့ၣ်အီၤဒုဒီးပှၤဃ့ၢ်စိာ်သ့ၣ်တဖၣ်န့ၣ်မ့ၢ်ဒၣ်ပိာ်မုၣ်နီၤ ပှၤဃ့ၢ်စိာ်တၢ်ဖိသ့ၣ်တဖၣ်န့ၣ်နီၤ ဘၣ်သ့ၣ်န့ၣ်ဒီး အဝဲသ့ၣ်ဃ့ၢ်စိာ်ဝဲဆၢဝံၤနီၤ အဝဲသ့ၣ်နီၤ ကမၤတရီတပါဝဲနီၤ ကမၤဝဲကလုာ်ကလုာ်မျိုးမျိုးနီၤ ဖဲအဝဲသ့ၣ်မၤဝဲန့ၣ်မၤသ့နီၤ ပှၤသ့ၣ်တဖၣ်န့ၣ်ဒီး တမ့ၢ်ပှၤလၢအယွ့တၢ်နီတမံၤဘၣ် ပိာ်မုၣ်ပိာ်ခွါ နီၢ်ဒိၣ်နီၢ်ဆံးနီၤ အဝဲသ့ၣ်တယွ့ဘၣ်နီၤ တၢ်လၢအဝဲသ့ၣ်မ့ၢ်န့ၢ်ဘၣ်ကျိၣ်စ့လၢအတၢ်ဖံးတၢ်မၤဖီခိၣ်န့ၣ် အဝဲသ့ၣ်န့ၣ်မ့ၢ်တၢ်သးမံလၢအဂီၢ်န့ၣ်လီၤနီၤ. ခီဖျိလၢနီၤ အဝဲဒၣ်နီၤ ခီဖျိလၢပှၤသ့ၣ်တဖၣ်န့ၣ် အဝဲသ့ၣ်လဲၤနုာ်ဝဲဒၣ်လၢ gate နီၤ လၢ gate အဃိန့ၣ်နီၤ အဝဲ တၢ်ဘၣ်ဂံာ်ဂူာ်တၢ်ဒုးတၢ်ယၤအိၣ်ထီၣ်ဒီးပၢၤကီၢ်အဃိန့ၣ်နီၤ ပၢၤကီၢ်န့ၣ် ပၢၤကီၢ်သံဝဲဒၣ်တဂၤနီၤ အဝဲသ့ၣ်န့ၣ် အဝဲသ့ၣ်မၤသံဝဲဒၣ်ပၢၤကီၢ်တဂၤဝံၤလီၢ်ခံန့ၣ်နီၤ အဝဲသ့ၣ်န့ၣ်ဒီး လဲၤဝဲဒၣ်လိၤလိၤဆူလၢတီၤပူၤန့ၣ်လီၤနီၤ. ဒီးအဂၤတခါန့ၣ်နီၤ တဲစ့ၢ်ကီးဝဲနီၤ ဖဲလၢလီၢ်ကဝီၤ လီၢ်ကဝီၤဖဲန့ၣ် ကၠိဖိမိၢ်ပၢ်သ့ၣ်တဖၣ်န့ၣ်နီၤ တုၤအဝဲသ့ၣ်တဖၣ် နၢ်ဟူဘၣ်လၢကျိသီၣ်ဘျီန့ၣ်နီၤ အဝဲသ့ၣ်န့ၣ်ဒီး လူၤဃုက့ၤအဖိမုၣ်ဖိခွါနီၤ ဘၣ်မနုၤလဲၣ် အဝဲသ့ၣ်တဖၣ်န့ၣ်ဒီးသ့ၣ်ညါဝဲနီၤ တၢ်သ့ၣ်တဖၣ်န့ၣ်ဒီး ကဲထီၣ်တ့ၢ်အသးတလီၢ်လီၢ် တၢ်သ့ၣ်တဖၣ်န့ၣ် မၤတ့ၢ်အသးတလီၢ်လီၢ်အဃိန့ၣ်နီၤ အဝဲသ့ၣ်တဖၣ်န့ၣ်ဒီးအိၣ်ဒီးတၢ်သူၣ်အုးသးအုး ဒ်သိးဒီးအဒံၣ်ဖိသ့ၣ်တဖၣ်သုတပၣ်ဃုာ်ပၣ်ဂီၢ်လၢပှၤကျါတဂ့ၤအဂီၢ်န့ၣ်နီၤ အဝဲသ့ၣ်န့ၣ်ဒီး လူၤဃုက့ၤဝဲဒၣ်အဒံၣ်ဖိန့ၣ်လီၤ. ဒီးတဲဒၣ်နီၤ ဖဲလၢအဝဲသ့ၣ်န့ၣ်ဒီး လဲၤနုာ်ဝဲဒၣ်နီၤ လဲၤနုာ်ဝဲဒၣ်န့ၣ်နီၤ ဖဲအဝဲသ့ၣ်လဲၤတုၤဝဲဒၣ်ဆၢကတီၢ်န့ၣ်နီၤ အဝဲသ့ၣ်ထံၣ်ဝဲဒၣ်လၢနီၤ ပှၤကၠိဖိသ့ၣ်တဖၣ်န့ၣ်ဟီၣ်ဝဲ ကၠိသရၣ်သ့ၣ်တဖၣ်န့ၣ်ဟီၣ်ဝဲနီၤ ဒီးတဲဒၣ်နီၤ ပှၤကိးဒံနီၢ်ဂၤဒဲးန့ၣ်ဒီး အိၣ်ဒီးတၢ်သူၣ်အုးသးအုးနီၤ အိၣ်ဒီးတၢ်သူၣ်တမုာ်သးမုာ် တၢ်သူၣ်ဘၣ်ဒိသးဘၣ်ဒိ ခီဖျိလၢ ပှၤတဖုပှၤတကရၢနီၤ အဝဲသ့ၣ်န့ၣ်ဒီး စိာ်ကွံာ်ဝဲဒၣ်ပှၤကၠိဖိဒီးကၠိသရၣ်န့ၣ်လီၤ. နီၤ အဝဲအံၤနီၤ တဲစ့ၢ်ကီးနီၤ ပှၤကိးဒံနီၢ်ဂၤဒဲးန့ၣ် အိၣ်ဒီး လၢ ပှၤတဂၤအကျါနီၤ ကၠိဖိမိၢ်ပၢ်အဂၤ တဂၤအကျါတဲဝဲဒၣ်နီၤ ပှၤအါဒံအါဂၤန့ၣ်ဒီး အိၣ်ဒီးတၢ်သးဒ့ဒီနီၤ ဒီးဝံၤလီၢ်ခံန့ၣ်နီၤ ပှၤတဂၤန့ၣ်နီၤ တဲဝဲဒၣ်နီၤ သးဒီပုၢ်ဝဲၢ်ခွါတဂၤ ကိးသးဖိ ကိးသးဖိနီၤ ဒီးတဲစ့ၢ်ကီးဒၣ်လၢနီၤ သးဖိခွါခံဂၤန့ၣ်နီၤ သးဖိခံဂၤနီၤ တတဲဖိခွါဘၣ်နီၤ သးဖိခံဂၤန့ၣ်နီၤ ပှၤတထံၣ်အီၤဖဲဘၣ်နီၤ ဘၣ်သ့ၣ်သ့ၣ်န့ၣ် ဘၣ်သ့ၣ်သ့ၣ်နီၤ ကအိၣ်ကပၣ်ဃုာ်လၢပှၤ စိာ်ခူသူၣ်ပှၤသ့ၣ်တဖၣ်န့ၣ်အကျါနီၤ အဃိန့ၣ်ဒီး အဝဲတဲစ့ၢ်ကီးဝဲအဒီပုၢ်ဝဲၢ်ခွါနီၤ လၢပှၤလၢအလဲၤနုာ်လၢတီၤပူၤန့ၣ်လီၤနီၤ. ဒီးပမ့ၢ်ကွၢ်တၢ်နီၤ ဖဲလၢ Nigeria ကီၢ်ပူၤန့ၣ်နီၤ ကၠိတဘျုးဖျၢၣ်န့ၣ်နီၤ စးထီၣ်ဖဲလၢလါ December န့ၣ်နီၤ ပှၤတဖုပှၤတကရၢလၢအမ့ၢ်ဝဲဒၣ် ပှၤအဲၣ်တၢ်စုဆူၣ်ခီၣ်တကး ပှၤအဲၣ်တၢ်ဒုးတၢ်ယၤသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး တၢ်ဒုးတၢ်ယၤကဲထီၣ်သးဒီးပၢၤကီၢ်နီၤ ပှၤသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီးဃု အအီၣ်တၢ်လုၢ်အီၣ်နီၢ်ခိသးသမူလၢတၢ်ဟးဂူာ် တၢ်ဟးဂူာ်စူၤဆူၣ်န့ၢ်ပှၤကညီ ဒီး ဒ်သိးဒီးပှၤကဟ့ၣ်က့ၤအဝဲသ့ၣ်ကျိၣ်စ့နီၤ အဝဲအံၤကၠိတဘျုးဖျၢၣ် တၢ်အိၣ်သးကဲထီၣ်သး ကဲထီၣ်တ့ၢ်အသးလၢကီၢ် Nigeria ပူၤန့ၣ်လီၤနီၤ. ဒီးပမ့ၢ်ကွၢ်တၢ်ဖဲ 2020 နီၤ 2020 လါ December 11 သီန့ၣ်နီၤ ခီဖျိလၢနီၤ အဝဲဒၣ်နီၤ တၢ်ဒုးတၢ်ယၤကဲထီၣ်ဝဲဒၣ်ပၢၤကီၢ်ဒီး ပှၤလၢအဂုာ်ဆူၣ် ဟးတွံၢ်ဆူၣ်ပှၤကညီ ပှၤလၢအဲၣ်တၢ်စုဆူၣ်ခီၣ်တကးအဖုနီၤ အဝံၤဘျီန့ၣ်နီၤ ပှၤ နကဲဝဲပိာ်ခွါဖိအဂၤ 300 နီၤ ဘၣ်တၢ်စိာ်ကွံာ်အီၤလၢကီၢ်ပဒိၣ်ကၠိနီၤ အဝဲအံၤဒီးပှၤကၠိဖိ 300 န့ၣ်နီၤ ပမ့ၢ်ကွၢ်ဒုးနီၤ အဝဲပှၤသ့ၣ်တဖၣ်န့ၣ်ဒီး မ့ၢ်ပှၤမၤအီၣ်ဆၣ်လၢ တဘၣ်ဘျီးဘၣ်ဒါဘၣ်နီၤ အဃိန့ၣ်ဒီး တၢ်မၤအီၣ်ဆၣ်ယဲဂၤန့ၣ်ဒီး မ့ၢ်စ့ၢ်ကီး တၢ်တခါလၢ လီၤတမုာ်သူၣ်မုာ်သးနီၤ လၢ ကၠိဖိမိၢ်ပၢ်သ့ၣ်တဖၣ်နီၤ ခီဖျိလၢအဝဲသ့ၣ်တဖၣ်ဒံၣ်ဖိပၣ်ဃုာ်ပၣ်ဂီၢ်န့ၣ်လီၤနီၤ. ဒီးတဲဝဲဒၣ်နီၤ အဂၤတခါန့ၣ်နီၤ ဝံၤဘျီန့ၣ်နီၤ ပှၤကၠိဖိမုၣ်လၢအါန့ၢ်ဒံးအဂၤ 100 နီၤ ဖဲလၢလါ February ဆၢကတီၢ်န့ၣ်နီၤ ဖဲလါ February ကီၢ်ပဒိၣ်အကၠိန့ၣ်နီၤ ပှၤကၠိဖိအပိာ်မုၣ်လၢ ပှၤကၠိဖိပိာ်မုၣ်အါန့ၢ်ဒံးအဂၤ 100 န့ၣ်နီၤ ဘၣ်တၢ်စိာ်ခူသူၣ်က့ၤအီၤလၢ ပှၤတဖုတကရၢ လၢအဝဲသ့ၣ်အိၣ်ဒီးကျိဒီးဝးလၢအဲၣ်တၢ်ဆူၣ်ဆူၣ်ခီၣ်တကး ခီဖျိလၢအဝဲသ့ၣ်တဖၣ် နုာ်လီၤဆူၣ်ဝဲဒၣ်လၢကၠိပူၤန့ၣ်လီၤ. ခီဖျိလၢအဝဲသ့ၣ်နုာ်လီၤဆူၣ်အဃိန့ၣ် အဝဲသ့ၣ်န့ၣ်ဒီး ပှၤကၠိဖိမုၣ်လၢအကယၤသ့ၣ်တဖၣ်န့ၣ်နီၤ ဘၣ်တၢ်ဃ့ၢ်စိာ်န့ၢ်ဆူၣ်ခူသူၣ်အီၤန့ၣ်လီၤ. ဒီးပကွၢ်ဖဲနီၤ တဲစ့ၢ်ကီးနီၤ ဖဲလၢ လါမးရှးန့ၣ်နီၤ ဖဲလါမးရှး 2021 န့ၣ်နီၤ ပှၤလၢမ့ၢ်ဒၣ် Redeemed Christian Church of God နီၤ လၢမ့ၢ် RCCG နီၤ အပှၤ member နီၤ eight member, okay, ပှၤနီၣ်ဂံၢ်နီၤ အကရူၢ်ဖိနီၤ အကရူၢ်ဖိဃိးဂၤန့ၣ်နီၤ အဝဲန့ၣ်ဒီး ဘၣ်တၢ်စိာ်ဆူၣ်အီၤနီၤ ဘၣ်တၢ်စိာ်ဆူၣ်အီၤလၢ ပှၤတဖုလၢ အဝဲသ့ၣ်အမၤအီၣ်မုၢ်ကျိၤဝဲၤကွာ်ကဲန့ၣ်န့ၣ် ကဲန့ၣ်သ့ၣ်တဖၣ်နီၤ ခီဖျိလၢ ပှၤသ့ၣ်တဖၣ်န့ၣ် စိာ်ခူသူၣ်ဝဲဒၣ် ကရူၢ်ကရၢ လၢမ့ၢ်ဝဲဒၣ်တၢ်ဘူၣ်တၢ်ဘါကရူၢ်ကရၢ အပှၤနီၣ်ဂံၢ်ဃိးဂၤအဃိန့ၣ်နီၤ အဝဲသ့ၣ်န့ၣ်ဒီး ကဘၣ်လဲၤရ့ဒီးဝဲဒၣ်စ့ လၢဝဲဒၣ် 131000 နီၤ အဝဲသ့ၣ်န့ၣ်ဒီး လၢ dollar နီၤ အဝဲသ့ၣ်န့ၣ်ဒီး တၢ်ဘူၣ်တၢ်ဘါကရၢသ့ၣ်တဖၣ်န့ၣ် ကဘၣ်ဟ့ၣ်က့ၤဝဲဒၣ်ပှၤသ့ၣ်တဖၣ်န့ၣ် လၢစ့ 131000 ဒ်သိးဒီးကဒိးန့ၢ်ဘၣ်က့ၤဝဲဒၣ် အပှၤနီၣ်ဂံၢ်နီၤ အကရူၢ်ကရၢဖိ အကရူၢ်ကရၢဖိဃိးဂၤန့ၣ်လီၤ. အဃိန့ၣ်ဒီး ပှၤဃိးဂၤ ပှၤဃိးဂၤမးနီၤ အီၣ်လီၤဝဲ လၢ US န့ၣ် 131000 ညါနီၤ ပှၤဃိးဂၤလီၤ. မ့မ့ၢ်လၢ ပှၤ 70 နီၤ ကၠိဖိအဂၤ 70 ဒီးကၠိသရၣ်လွံၢ်ဂၤဒီး ကအီၣ်လီၤဝဲဆံးအါဆံးအါဒုဒီး ပတဲတဘၣ်ဘၣ်နီၤ. အဃိန့ၣ်ဒီး ပှၤသ့ၣ်တဖၣ်အံၤမၤအီၣ်စုအီယံၤဒဲးန့ၣ်လီၤနီၤ. မ့ၢ်စ့ၢ်ကီးတၢ်လီၤသးဘၣ်ဒိတခါက့လီၤနီၤ အဝဲတၢ်ကစီၣ်တခါပာ်ဖျါဝဲ ဒီးဖဲအပူၤကွံာ်န့ၣ်နီၤ ဖဲလါယူၤထီၣ်သီသီန့ၣ်နီၤ တဲဝဲဒၣ်နီၤ ပှၤကၠိဖိတဂၤန့ၣ်နီၤ အဝဲဘၣ်တၢ်ခးသံကွံာ်အီၤ ဒီးအဂၤ 10 န့ၣ်နီၤ ဘၣ်တၢ်ဃ့ၢ်စိာ်ခူ ဘၣ်တၢ်ဃ့ၢ်စိာ်န့ၢ်ဆူၣ်ခူသူၣ်အီၤလၢ state တဘ့ၣ်လၢကိးလၢ Kaduna နီၤ အဝဲဘၣ်တၢ်ဃ့ၢ်စိာ်လၢ ပှၤတဖုတကရၢနီၤ လၢပှၤမ့ၢ်တ့ၢ်ပှၤသ့ၣ်တဖၣ်လၢအမၤအီၣ်စုအီယံၤသ့ၣ်တဖၣ်န့ၣ်လီၤ. မၤသံဝဲဒၣ်ပှၤကၠိဖိတဂၤဒီးအဂၤ 10 န့ၣ် ဃ့ၢ်စိာ်ဝဲဒၣ်န့ၣ်လီၤ. ဒီးဘၣ်ဃးဒီးနီၤ လၢမ့ၢ်ဝဲဒၣ်နီၤ ဟီၣ်ခိၣ်ဒီဘျၢၣ်နီၤ ခရံာ်ဖိကရူၢ်ကရၢနီၤ အဝဲသ့ၣ်တဖၣ်န့ၣ်တဲဝဲဒၣ်နီၤ ပှၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်ဒီး ဃ့ၢ်စိာ်ဆူၣ်ဝဲဒၣ်ပှၤကညီမ့ၢ်ဂ့ၤ ပှၤကၠိဖိမ့ၢ်ဂ့ၤန့ၣ်နီၤ အဝဲသ့ၣ်န့ၣ်ဒီးအတၢ်တိာ်တၢ်ပညိၣ် အတၢ်ဖံးတၢ်မၤန့ၣ် မ့ၢ်ဒၣ်ဒ်သိးဒီး ကဒိးန့ၢ်ဘၣ်ဂ့ၤစ့လၢပှၤကဘၣ်လဲၤရ့ဒီးပှၤကညီနီၤ ဒ်သိးဒီး မ့ၢ်ဃ့ၢ်စိာ်ပှၤကညီနီၣ်ဂံၢ်ဆံးအါဆံးအါ, မ့ၢ်ဃ့ၢ်ပှၤကညီစ့ဆံးအါဆံးအါန့ၣ် ပှၤကဘၣ်ဟ့ၣ်က့ၤအီၤ, ဒီးအဝဲအံၤမ့ၢ်စ့ၢ်ကီး ဒီးတၢ်ကရၢကရိဖုအံၤတဲဖျါထီၣ်ဝဲဒၣ်စ့ၢ်ကီးလၢ ပှၤသ့ၣ်တဖၣ်အံၤန့ၣ်နီၤ အဝဲသ့ၣ်အတၢ်ဖံးတၢ်မၤန့ၣ် မ့ၢ်ဒၣ်တၢ်ဝဲန့ၣ်လီၤ. ဒီးအဂၤတခါတဲစ့ၢ်ကီးဝဲဒၣ်နီၤ ဒီးပှၤကညီလၢ ပှၤကၠိဖိလၢအလီၤမၢ်ဝဲဒၣ်အဂၤ 70 ဒီးကၠိသရၣ်နီၤ ဒီးအဝဲသ့ၣ်ဟံၣ်ဖိဃီဖိ ဒီးအပှၤလၢအအဲၣ်ဝဲသ့ၣ်တဖၣ်န့ၣ်နီၤ အဝဲသ့ၣ်နီၤ တၢ်ဘူၣ်တၢ်ဘါကရၢ တဲဝဲဒၣ်လၢနီၤ ပကသ့ၣ်နီၣ်က့ၤအဝဲသ့ၣ်လၢတၢ်ဘါထုကဖၣ် ဒ်သိးဒီးကစၢ်ယွၤကဒီသဒၢက့ၤအဝဲသ့ၣ် ကဟ့ၣ်က့ၤအဝဲသ့ၣ်တၢ်မုာ်သူၣ်မုာ်သးနီၤ ဒ်သိးဒီးကစၢ်ယွၤ ကဂရဲၣ်သဲကတဲာ်ကတီၤတၢ် ဒ်သိးဒီး ပှၤကညီပှၤကၠိဖိအဂၤ 70 ဒီးကၠိသရၣ် လွံၢ်ဂၤန့ၣ်နီၤ အဝဲသ့ၣ်ကဟဲက့ၤဘၣ်ဂ့ၤဂ့ၤဘၣ်ဘၣ်နီၤ တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်နီၤတၢ်ဘျးသုတအိၣ်ဒီးအဝဲသ့ၣ်တဂ့ၤဘၣ်န့ၣ်နီၤ အဃိန့ၣ် အဝဲသ့ၣ်လိၣ်ဘၣ်ဝဲဒၣ်လၢပကဘၣ်သ့ၣ်နီၣ်အဝဲသ့ၣ်လၢတၢ်ဘါထုကဖၣ် ပကဃ့န့ၢ်တၢ်လၢအဝဲသ့ၣ်အဂီၢ်န့ၣ်လီၤ. နီၤ ဒီပုၢ်ဝဲၢ်နီၤ ပမ့ၢ်ကွၢ်တၢ်ကစီၣ် ပကနၣ်တၢ်ကစီၣ်ခါန့ၣ်ဒီး မ့ၢ်တၢ်လီၤသးဘၣ်ဒိဒိၣ်မးနီၤ ပမ့ၢ်အိၣ်ဘၣ်လၢနီၤ ပဒိသူၣ်ဒိသးနီၤ နၤမ့ၢ်ဂ့ၤ ယၤမ့ၢ်ဂ့ၤ ပဝဲမ့ၢ်ဂ့ၤနီၤ ပမ့ၢ်အိၣ်ဘၣ်လၢတၢ်လီၢ်ဖဲန့ၣ်နီၤ တၢ်မ့ၢ်မၤအသးဒီး ပဟံၣ်ဖိဃီဖိ တၢ်မ့ၢ်မၤအသးဒီးပဖိမုၣ်ဖိခွါ တၢ်မ့ၢ်မၤအသးဒီးပပုၢ်ပဝဲၢ်န့ၣ်ဒီး ပကဆိကမိၣ်လၢပသးန့ၣ် ပကတူၢ်ဘၣ်ဒ်လဲၣ်နီၤ ဒီးပကျိၣ်ပစ့မ့ၢ်တအိၣ်လၢပကဘၣ်လဲၤရ့ထီၣ်ဘၣ်န့ၣ်နီၤ တၢ်ကီတၢ်ခဲကပိာ်ထွဲထီၣ်ခံမနုၤလဲၣ် မ့ၢ်ပှၤကမၤသံတၢ်နီၤ မ့ၢ်ပှၤကမၤပတၢ်ဒ်လဲၣ်ဒ်လဲၣ်န့ၣ်နီၤ အဃိန့ၣ်ဒီး ပမ့ၢ်အိၣ်ဘၣ်လၢ ကီၢ် Nigeria ပူၤ ဒီးတၢ်လီၢ်တၢ်ကျဲလၢ ပှၤတဖုတကရၢလၢ ပှၤအဲၣ်တၢ်ဒုးတၢ်ယၤ နီၤ ပှၤအဲၣ်တၢ်ဆူၣ်ဆူၣ်ကီၢ်တကးသ့ၣ်တဖၣ် အဝဲသ့ၣ်အအိၣ်တၢ်လီၢ်န့ၣ်နီၤ ဆိကမိၣ်န့ၣ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်သ့ၣ်တဖၣ်န့ၣ် ကဘၣ်ဝဲနီၤ အဃိန့ၣ်ဒီး အဝဲအံၤမ့ၢ်စ့ၢ်ကီးတၢ်ကစီၣ်တခါလၢ အဲၣ်ဒိးတဲဘၣ်သု လၢကတီၤဒီးနၣ်ရံၣ်ဝဲအံၤနီၤ ဘၣ်ဃးဒီးလၢ ကီၢ် Nigeria ပူၤနီၤ ကီၢ်ပဒိၣ် အကၠိအခီၣ်အဖၠၣ်စိမိၤကၠိဖိကၠိတဖျၢၣ်နီၤ အဝဲန့ၣ်ဒီးကၠိဖိန့ၣ်ဒီး ဘၣ်တၢ်ဃ့ၢ်စိာ်ဆူၣ်အီၤ အဂၤ 70 ဒီးကၠိသရၣ်လွံၢ်ဂၤနီၤ ဒီးတၢ်ဃ့ၢ်စိာ်ဆူၣ်ဝဲဒၣ်ပှၤကၠိဖိအဂၤ 70 န့ၣ်နီၤ ပှၤသ့ၣ်တဖၣ်န့ၣ် အါတက့ၢ်န့ၣ် မ့ၢ်ဒၣ်ပိာ်မုၣ်လီၤနီၤ. အဃိန့ၣ်ဒီး ကဲစ့ၢ်ကီးတၢ်ကီတၢ်ခဲတၢ်ကိၢ်တၢ်ဂီၤလၢ အမိၢ်ပၢ်ပုၢ်ဝဲၢ်သ့ၣ်တဖၣ်နီၤ ဘၣ်မနုၤလဲၣ် ပှၤသ့ၣ်တဖၣ်န့ၣ်ဒီး တမ့ၢ်ပှၤလၢ အဒွးခိၣ်ဒွးခံတၢ်ဘၣ်နီၤ ပှၤသ့ၣ်တဖၣ်န့ၣ်ဒီး မ့ၢ်ဘၣ်မၤတရီတပါဒီးမၤတရီတပါ မ့ၢ်ဘၣ်မၤသံဒီးမၤသံနီၤ ပှၤသ့ၣ်တဖၣ်န့ၣ်အီၤဒုဒီး အဝဲသ့ၣ်န့ၣ် အသးပူၤန့ၣ်အိၣ်ဒၣ်လၢ တၢ်လၢအီၣ်တသ့ဘၣ်န့ၣ် ကဘၣ်ဃးတမဲာ်န့ၣ်လီၤ. အဃိန့ၣ်ဒုဒီး ပတဲပၠးသုဘၣ်ဃးဒီးလၢကီၢ် Nigeria ပူၤနီၤ အဝဲအံၤ ကီၢ်ပဒိၣ်အကၠိတဖျၢၣ် အခီၣ်လ့ၣ်ကၠိတဖျၢၣ်လၢ တၢ်မၤသးနီၤ လၢ တၢ်ဃ့ၢ်စိာ်ခူသူၣ်ဝဲဒၣ်ပှၤကၠိဖိကၠိသရၣ်န့ၣ်လီၤ. အဃိန့ၣ်ဒီး ဒီပုၢ်ဝဲၢ်နီၤ ဒီးတၢ်ကစီၣ်ဝဲအံၤနီၤ သုကွၢ်နီၤ သုကနၣ်နီၤ မ့ၢ်ကဲထီၣ်စ့ၢ်ကီး တၢ်တခါလၢ အကဲထီၣ်စ့ၢ်ကီး တၢ်တခါလၢအဝဲသုကနၣ်ဒီးမ့ၢ်ဟ့ၣ်က့ၤ မ့ၢ်ဟ့ၣ်သု တၢ်တခါလၢသုကြၢးနီၤ နီၤဟ့ၣ်ခီဒုးနၢ်ဟူစ့ၢ်ကီးပှၤလၢသုခိၣ်သုဃၢၤနီၤ သုကshareဘၣ်နီၤ ဒ်သိးဒီး ပသ့ၣ်ညါလီၤနီၤ ပအိၣ်ပဝဲပှၤကညီဖိအကျါန့ၣ် တၢ်သ့ၣ်တဖၣ်န့ၣ်ဒီး တမ့ၢ်လၢကမၤသးဘၣ်နီၤ ဘၣ်ဆၣ်ဒီး ခါဆူမဲာ်ညါတၢ်ကမၤသးဒီးပှၤန့ၣ် တမ့ၢ်တၢ်လၢပသ့ၣ်ညါဘၣ်. အဃိန့ၣ်ဒီး အဲၣ်ဒိးတဲပၠးသု ဘၣ်ဃးဒီးလၢ ပှၤသ့ၣ်တဖၣ်နီၤ လၢအဝဲသ့ၣ်တူၢ်ဘၣ်တၢ်နီၤ ဒီပုၢ်ဝဲၢ်မိၢ်ပၢ်ပုၢ်ဝဲၢ်လၢအဝဲသ့ၣ်ကဘၣ်တူၢ်ဘၣ်တၢ်နီၤ လၢအဖိမုၣ်ဖိခွါမ့ၢ်ဂ့ၤ အပုၢ်ဝဲၢ်မ့ၢ်ဂ့ၤနီၤ ဘၣ်တၢ်ဃ့ၢ်စိာ်ဆူၣ်အီၤသ့ၣ်တဖၣ်နီၤ အဃိန့ၣ်ဒီး ဒီပုၢ်ဝဲၢ်သုကွၢ်မ့ၢ်ဝံၤနီၤ သုတဘၣ်သးပ့ၤနီၣ် နီၤဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤတဂ့ၤနီၤ ဒ်သိးဒီးအဝဲသ့ၣ်ကသ့ၣ်ညါထွဲ ဘၣ်ဃးဒီးလၢဟီၣ်ခိၣ်တဘ့ၣ်အံၤအချၢနီၤ တၢ်မၤသးနီၤ တၢ်ဟီၣ်ခိၣ်တဘ့ၣ်အချၢန့ၣ်ဒီး ပအိၣ်နီၤ ခီဖျိလၢပအိၣ်ဒီး internet နီၤ အဃိန့ၣ်နီၤ တၢ်လၢအမ့ၢ်မၤသးတမံၤဘၣ်တမံၤန့ၣ်ဒီး ပနၢ်ဟူဘၣ်နီၤ ပသ့ၣ်ညါဘၣ် အဃိန့ၣ်နီၤ ဆၢမုၢ်လၢ်စ့ၢ်ကီးလၢသုကဒုးနၢ်ဟူဘၣ်စ့ၢ်ကီး ဒီပုၢ်ဝဲၢ် မိၢ်ပၢ်သရၣ်သမါ ဒီးပှၤလၢအတသ့ၣ်ညါဘၣ်လၢ YouTube channel မ့ၢ်ဂ့ၤနီၤ အဝဲသ့ၣ်တဒုးဘျၢဆဲးသးသ့ၣ်တဖၣ် သုကဒုးနၢ်ဟူစ့ၢ်အီၤနီၤ ဒ်သိးဒီးအဝဲသ့ၣ်ကသ့ၣ်ညါထွဲ ဘၣ်ဃးဒီးတၢ်ဂ့ၢ်တၢ်ကျိၤဝဲန့ၣ်လီၤနီၤ. ဒီးတၢ်လၢသုကွၢ်နီၤ ယတၢ်ကစီၣ်တဘ့ၣ်ဘၣ်တဘ့ၣ်နီၤ တၢ်လၢသုကွၢ်နီၤ သုကကွဲးလီၤ comment နီၤ သုကlike နီၤ ဒီးသု တၢ်ဂ့ၢ်တၢ်ကျိၤမ့ၢ်အိၣ်နီၤ သုကကွဲးလီၤ comment ဖဲန့ၣ်နီၤ တသ့ဖဲသ့ လၢ တၢ်ဆၢကတီၢ်လၢအအိၣ်ဒီးယၤနီၤ ယကဟ့ၣ်က့ၤသုတၢ်စံးဆၢလၢအဂ့ၤကတၢၢ်န့ၣ်လီၤနီၤ. အဃိန့ၣ်ဒုးဒီးသုတဘၣ်သးပ့ၤနီၣ် like, share နီၤ subscribe နီၤ တဂ့ၤနီၤ. အဃိန့ၣ်ဒုးဒီးဟ့ၣ်ဂံၢ်ဘါလိာ်သးနီၤ အဝဲအံၤဒုးဒီး ပတၢ်ဂံၢ်တၢ်ဘါနီၤ တၢ်လၢပတဲ တၢ်တဲနၢ်ဟူစၢၤသုတၢ်န့ၣ်ဒီး ပတၢ်ဂံၢ်တၢ်ဘါန့ၣ် မ့ၢ်ဒၣ်သုလီၤနီၤ မ့ၢ်ဒၣ်ပှၤဒိကနၣ်တၢ်ဖိ အဃိန့ၣ်နီၤ သုတဘၣ်သးပ့ၤနီၣ် ဟ့ၣ်ဂံၢ်ဘါ တိစၢၤမၤစၢၤလိာ်သးတဂ့ၤနီၤ. အဃိန့ၣ်ဒုးဒီး တၢ်လၢပတဲဒီးသုတကတီၢ်အံၤမ့ၢ်ဒၣ်ပှဲၤအံၤလီၤနီၤ. အဃိန့ၣ်ဒုးဒီး ပစံးဘျုးဘၣ်ကဒီးသုနီၤ လၢသုကဒိကနၣ်ဘၣ် ကီၢ်ဟံၣ်ဖိဃီဖိတၢ်ကစီၣ်တဂၤဒီး ကိးဒံနီၢ်ဒဲးနီၤ သုကပှဲၤဒီးတၢ်အိၣ်ဆူၣ်အိၣ်ချ့ သုကပှဲၤဒီးတၢ်ဂံၢ်တၢ်ဘါ သုကမၤန့ၢ်အီၣ်ကဲပူၤဒုၣ်ပူၤဒါ သုကပှဲၤဒီး တၢ်လၢသုမိၣ်န့ၢ်သးလီသ့ၣ်တဖၣ်သုကဒိးန့ၢ်ဘၣ်နီၤ လၢလီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲးန့ၣ်လီၤ. တၢ်ဘျုး.